ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ အဝဲအဲၣ်ဒိးတဲန့ၢ်သုတၢ်ဂ့ၢ်တၢ်ကျိၤတခါ ခံခါ, တၢ်ဂ့ၢ်တၢ်ကျိၤန့ၣ်ကိးဝဲဒၣ်ခံခါ, အဝဲယအဲၣ်ဒိး update န့ၢ်သုတၢ်ကစီၣ်, အဝဲတၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်အီၤလၢ တၢ်ကစီၣ်တၢတၢတခါန့ၣ် ယဟံးန့ၢ်အီၤလၢ ပှၤ page အပူၤမ့ၢ်နီၤ, KNDF အ page အပူၤ, တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် အဝဲဘၣ်ဃးလၢလွဲၢ်ကီၢ်တၢ်ဒုးလၢတဂီၤညါအံၤ, အဝဲတၢတၢတခါ, ဒီးခံခါတခါန့ၣ် ဘၣ်ဃးလၢ Rohingya အတၢ်ဂ့ၢ်တၢ်ကျိၤ လၢအကဲထီၣ်အသးခဲအံၤ, ဒီးအဝဲပှၤလၢ interview အီၤ ဒီးစံးဆၢဝဲဒၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအဂုၤအဂၤစ့ၢ်ကီးန့ၣ် အဝဲကပာ်ဝဲဒၣ်တနီၤန့ၣ်လီၤ. တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲဟီန့ၣ် အဝဲတၢတၢတခါန့ၣ် ဘၣ်ဃးလၢလွဲၢ်ကီၢ် အတၢ်ဂ့ၢ်တၢ်ကျိၤတဂီၤညါအံၤ ကွဲးလီၤဝဲဒၣ်ဖဲဂီၤခီ 6 နၣ်ရံၣ်, ဂီၤခီ 6 နၣ်ရံၣ်န့ၣ် တၢ်ဒုးတၢ်ယၤလၢအဝဲန့ၣ်န့ၣ် မိၢ်ဘဲ ဒီးဆံၣ်ဆဲၣ် အလါခွဲ ဖဲလွဲၢ်ကီၢ်လါခွဲဖဲန့ၣ်န့ၣ် တၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ဒိၣ်မး, တၢ်ဒုးတၢ်ယၤန့ၣ် ဘၣ်မနုၤဃိလၢဆူၣ်လဲၣ်န့ၣ် အဝဲပကထံၣ်ဘၣ်လၢ ပယီၤသုးန့ၣ်ခဲန့ၣ် ဒ်သိးကရံၣ်နံၣ်ကီၢ်န့ၣ် ပှၤမၤန့ၢ်ကီၢ်ဘူးလၢာ်ဃၣ်ဃၣ်လံ, အတအိၣ်တီၢ်ဒၣ်ဖးစီ ဒီးဘီလခဲ ဒီးလွဲၢ်ကီၢ်လီၤ. အဃိသတးန့ၣ်န့ၣ် လၢတၢ်ဂ့ၢ်ဝဲအဃိသတးန့ၣ် ဒ်သိးအဝဲကမၤန့ၢ်က့ၤဝဲအဂီၢ်န့ၣ် ခဲအံၤန့ၣ် အဝဲထိဝဲဒၣ်သုးကျိၤန့ၣ် ကံကံကဲးကဲး အါအါဂီၢ်ဂီၢ်လီၤမ့ၢ်နီၤ. လၢထိသုးကျိၤဒ်အဃိသတးန့ၣ်န့ၣ် ပထံၣ်ဘၣ်လၢ ခဲအံၤန့ၣ် အဝဲန့ၣ် KNDF ဒီး KA ဒီး ကလုာ်ဒူၣ်ခဲလၢာ်လၢအပာ်ဖှိၣ်လိာ်အသးဖဲန့ၣ်န့ၣ်ဒီး PNA သ့ၣ်တဖၣ် အဝဲဒုးသကိးဝဲဒၣ်တၢ်လၢတၢ်လီၢ်ဖဲန့ၣ်လီၤ. တၢ်ဒုးတၢ်ယၤဒုးဆူၣ်ဒိၣ်မး တဂီၤညါအံၤန့ၣ် စးထီၣ်လၢမဟါလံ, ဘၣ်ဆၣ်နာ်တဂီၤညါအံၤန့ၣ်ဆူၣ်ဒိၣ်မး, ဒီးလၢတၢ်ဒုးတၢ်ယၤဆူၣ်ဒ်အဃိသတးန့ၣ်န့ၣ် KNDF တဂၤန့ၣ် တဲဝဲဒၣ်လၢ လွဲၢ်ကီၢ်ခဲအံၤန့ၣ် ဘၣ်ဃးလၢအဝဲန့ၣ်န့ၣ် စက်မှုဇုန်မ့ၢ်နီၤ, ဖဲအဝဲ industry zone န့ၣ် အဝဲခဲအံၤန့ၣ် ပယီၤထိဝဲဒၣ်သုးကျိၤ, ဒီးတၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ဒိၣ်မး, ဒီးတကးဒံးဘၣ်န့ၣ် ဆၢကတီၢ်ခဲအံၤန့ၣ် အဝဲတဲအါထီၣ်စ့ၢ်ကီးဝဲဒၣ်လၢပယီၤအသုးန့ၣ် အဝဲသူဝဲဒၣ် ခီပညီသူဝဲဒၣ် ပကတဲလဲၣ်န့ၣ် သူဝဲဒၣ် ခီပညီသူဝဲဒၣ် drone မ့ၢ်နီၤ, သူဝဲဒၣ် drone လၢအပတီၢ်ထီသ့ၣ်တဖၣ်န့ၣ် စးထီၣ်သူဝဲဒၣ်လံ တဒ်သိးလၢလၢညါဘၣ်, ဒီးလၢစးထီၣ်သူဝဲဒၣ်ဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် တၢ်ဘၣ်ဒိဘၣ်ထံးတအိၣ်တကဲတမှဲ နအံၤတဂီၤညါအံၤန့ၣ် တၢ်ကစီၣ်ဖျါထီၣ်ဒၣ်လၢတၢ်ဒုးတၢ်ယၤန့ၣ် ဖးဆူၣ်ညါလၢလွဲၢ်ကီၢ်တခီပၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးတဲဒီးပအဲၣ်ဒိးဒုးသ့ၣ်ညါဒီးဒုးနၢ်ဟူဝဲဒၣ် ပကမျၢၢ်ဖိမ့ၢ်နီၤ, အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတၢတခါလၢပအဲၣ်ဒိးတဲ ဒီးပအဲၣ်ဒိးဒုးနၢ်ဟူသုန့ၣ်လီၤ. အဃိသတးန့ၣ်ဒီး ပကသ့ၣ်နီၣ်ဘၣ်အဝဲကရံၣ်နံၣ်ပှၤပၢၢ်ဆၢတၢ်ဖိသ့ၣ်တဖၣ် လၢတၢ်ဆၢဂ့ၤဆၢဝါ လၢတဂၤလၢပလီၢ်ကျဲသနၢၣ်ဒၣ်ဝဲ န့ၣ်မ့ၢ်တၢ်လၢအရ့ဒိၣ်လီၤ. လၢဖးစီစ့ၢ်ကီးန့ၣ် အဝဲ ပှၤမၤအီၤတန့ၢ်လီၤတံၢ်လီၤဆဲးဒံးဘၣ် န့ၢ်တက့တခီလီၤ. ဒီးတၢ်ဒုးတၢ်ယၤဒုးကဲထီၣ်ကိးမုၢ်နံၤဒဲးဃၣ်ဃၣ်လီၤ. အဃိသတးန့ၣ်ဒီးဆူမဲာ်ညါန့ၣ် ပဆၢမုၢ်လၢ်လၢ အဝဲပှၤကွဲးဒၣ်တဂၤန့ၣ် သးဆၢမုၢ်လၢ်လၢ လွဲၢ်ကီၢ်န့ၣ်တဘျီညါအံၤ တၢ်ရဲၣ်တၢ်ကျဲၤ စံးဆံးယဲဝဲန့ၣ် သးဆၢမုၢ်လၢ်လၢလွဲၢ်ကီၢ်န့ၣ်ကဖျိးဝဲမး, မ့ၢ်တဖျိးက့ၤဘၣ်ဒီး ပယီၤန့ၣ်ကမၤတၢ်လီၤ. ဘၣ်ဆၣ်ဒီး လၢဝ့ၢ်ဖဲန့ၣ်အီၤန့ၣ် နမ့ၢ်ကွၢ်ထံန့ၣ် လွဲၢ်ကီၢ်ဝ့ၢ်ဖဲန့ၣ်န့ၣ် ပယီၤသုးသ့ၣ်တဖၣ်န့ၣ် အဝဲ မၤဝဲဒၣ်ခးဝဲဒၣ်ဟးဂူာ်ဟးဂီၤခဲလၢာ်ဃၣ်ဃၣ်လံမး ပတဲသ့လီၤ. အဃိသတးန့ၣ်ဒီးမ့ၢ်တၢ်တခါလၢပဘၣ်ပာ်သူၣ်ပာ်သးသကိးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢတခါ, ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် အဝဲ ဘၣ်ဃးလၢ AA မ့ၢ်နီၤ, AA န့ၣ် အဝဲ ထုးထီၣ်ဒၣ်လံာ်လဲၢ်လၢဘၣ်ဃးလၢတၢ်သဘံၣ်သဘုၣ်လၢကဲထီၣ်အသးန့ၣ် ပကပာ်ဒ့ၣ်ပာ်ကမၣ်အီၤ, ဘၣ်ဆၣ်ဒီးအဝဲတဲဝဲဒၣ်လၢ တၢ်ကဲထီၣ်အသးသ့ၣ်တဖၣ်န့ၣ် တမ့ၢ်ဖဲအဝဲသ့ၣ်တဖၣ်အဂီၢ်ဘၣ်. တၢ်သဘံၣ်သဘုၣ်န့ၣ်အိၣ်ထီၣ်ဝဲဒၣ်လၢခီဖျိလၢပယီၤ မီၤစိရိၤအဃိသတးလီၤ. ဘၣ်ဆၣ်ဒီး တုၤလၢအဝဲန့ၣ်န့ၣ် ပှၤသံကွၢ်ဒၣ်အဝဲမိၢ်စလံၣ်အကမျၢၢ်တဂၤန့ၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤလၢကဲထီၣ်သးဒ်န့ၣ်န့ၣ် အစးထီၣ်ခီၣ်ထံးန့ၣ်န့ၣ် လၢအပူၤကွံာ်တဘျီလံ နာ်က့န့ၣ် ဒ်သိးမီၢ်တီဘူသံတီၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ဖဲပယီၤခးဒၣ်ကျိဖးဒိၣ်ခးဒၣ်ကဘီယူၤန့ၣ် ခီဖျိလၢ ရၢၢ်ခၢၣ်သ့ၣ်တဖၣ်န့ၣ် အဝဲလဲၤလီၤဝဲဒၣ်လၢသးသဝီ ဒီးတမၤတၢ်နီတမံၤက့ဘၣ် နာ်က့လဲၤဆဲးလီၤဝဲဒၣ်နီၣ်တယၢ်ဒီးလဲၤမၤဖျါသးပူၤဘျီဘျီ အဃိသတးန့ၣ် ပယီၤသ့ၣ်တဖၣ်န့ၣ်ထံၣ်အသ့ၣ်ညါမ့ၢ် ရိယၢၢ်န့ၣ်ကတဲဝဲဒၣ်တၢ်တမံၤမံၤဧါ တပသ့ၣ်ညါဘၣ်. အဃိသတးန့ၣ်န့ၣ် ကဘီယူၤဟဲခးအီၤန့ၣ်လီၤ. ဒီးတကးဒံးဘၣ်န့ၣ် လၢတၢ်လီၢ်ဖဲန့ၣ်တတီၤတီၤန့ၣ် တနီၤနီၤန့ၣ် ရၢၢ်ခၢၣ်ဒီးဒွဲၣ်ပှၤဟံၣ်စ့ၢ်ကီးန့ၣ်အိၣ်ဝဲဒၣ်, ဒွဲၣ်ဒၣ်ရိယၢၢ်ဟံၣ်န့ၣ်အိၣ်စ့ၢ်ကီးဝဲဒၣ်, ဒီးတနီၤနီၤန့ၣ် အဝဲရၢၢ်ခၢၣ်န့ၣ် ဒွဲၣ်ဝဲဒၣ်ရိယၢၢ်ဟံၣ်အိၣ်မ့ၢ်နီၤ, ဒီး ရိုဟင်ဂျာစ့ၢ်ကီးန့ၣ် စံးဝဲဒၣ်လၢ စကစ စ့ၢ်ကီးန့ၣ် ဒွဲၣ်သးဟံၣ်သးဃီန့ၣ်အိၣ်ဝဲဒၣ်န့ၣ်လီၤ. ဒီးအဝဲကမျၢၢ်ဖိတဂၤန့ၣ် တဲဝဲဒၣ်လၢတၢ်လၢ ပကမၤသံမၤဝီဒၣ်ရိုဟင်ဂျာမ့ၢ်နီၤ အဆၢကတီၢ်န့ၣ် ပကလါစးအီၣ်ဒၣ်န့ၣ်မ့ၢ်ဝဲဒၣ် ARSA, ARSA ဟီန့ၣ် မ့ၢ်ဒၣ်ပယီၤဒုးအိၣ်ထီၣ်အီၤ, ပယီၤဒုးအိၣ်ထီၣ်အီၤ ဒီးအဝဲခဲအံၤန့ၣ် ပာ်ဖှိၣ်မၤသကိးတၢ်ဒီး အဝဲန့ၣ်န့ၣ် ပယီၤသုး ဒီးနုာ်လီၤဒုးဝဲဒၣ်ရၢၢ်ခၢၣ်, နုာ်လီၤခိးခးဝဲဒၣ်ရၢၢ်ခၢၣ်မ့ၢ်နီၤ, ပၢၢ်ဆၢဝဲဒၣ်ရၢၢ်ခၢၣ် လၢပၢၢ်ဆၢအဃိသတးန့ၣ်ဒီး ညၣ်အုၣ်တဘ့ၣ်ဝဲန့ၣ်အုၣ်ဒီချံလီၤ. တၢ်ဂ့ၢ်တၢ်ကျိၤန့ၣ်ဒ်န့ၣ် ဘၣ်ဆၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ် ပမ့ၢ်ကွၢ်လၢ ARSA ဒီး စကစ န့ၣ် မၤသကိးတၢ်ဖးယံာ်လံ ဒ်သိးကနီၤဖျိက့ၤဝဲဒၣ် ရၢၢ်ခၢၣ်အဂီၢ်န့ၣ်နီၤ, ဒ်သိးကနီၤဖျိဝဲဒၣ်ရၢၢ်ခၢၣ်အဂီၢ်န့ၣ် တၢ်ကွဲးဝဲဒၣ်ဒ်န့ၣ်, ဒီးလၢတၢ်ဂ့ၢ်တခါအံၤအဖီခိၣ်န့ၣ် အဝဲ မူးစလ့ၣ် အဝဲရိုဟင်ဂျာ အကမျၢၢ်တဂၤန့ၣ် အဝဲတဲဒၣ်လၢ ဒ်သိးထိမၠါန့ၣ်တဲမး ပှၤကညီလၢအမ့ၢ်အိၣ်ဆူၣ်ဝဲဒၣ်ဒီးမ့ၢ်အိၣ်ဃူဝဲဒၣ် သုးမီၤစိရိၤဒုးခဲလၢာ်ဒုးကမၤဝဲဒီးမၤဝဲလီၤ. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် ဒ်လဲၣ်ဒ်လဲၣ်န့ၣ် လၢမူးစလ့ၣ်အဂီၢ်န့ၣ် ကဟ့ၣ်ဝဲတၢ်ခွဲးတၢ်ယာ်လၢဒုးသကိးတၢ်လီၤ. မ့ၢ်တုၤလၢ သုးမီၤစိရိၤလီၤပှီၢ်န့ၣ် သုကဟ့ၣ် အဝဲသ့ၣ်အဟီၣ်ခိၣ်ကပံာ် ဒ်သိးအလီၢ်အိၣ်လီၢ်ဆိးအလီၢ်သ့ၣ်တဖၣ်န့ၣ် တၢ်အုၣ်ကီၤတအိၣ်ဒၣ်နီတမံၤဘၣ်မ့ၢ်နီၤ. အဝဲအဲၣ်ဒိးပာ်ဖျါဒၣ်လၢတၢ်အုၣ်ကီၤမ့ၢ်အိၣ်ဒ်န့ၣ်န့ၣ် သးဝဲရိုဟင်ဂျာစ့ၢ်ကီးန့ၣ် သးကနုာ်လီၤပာ်ဃုာ်ပာ်ဂီၢ်လီၤ. ဘၣ်ဆၣ်သနာ်က့လၢဖဲန့ၣ်ဟီတၢ်လီၢ်တၢ်ကျဲဟီန့ၣ် ပကတဲလၢ အတၢ်ကီတၢ်ခဲအိၣ်ဒ်လဲၣ်, အတၢ်ဘၣ်တံာ်တာ်အိၣ်ဒ်လဲၣ်, ဒီးအတၢ်ကွၢ်ဆၢၣ်မဲာ်အိၣ်ဒ်လဲၣ်, ဒီးတၢ် ပကတဲတၢ်ဘၣ်ဂုာ်ဂီၢ်ဒ်လဲၣ်ဒီး ပကယၢ်ယီၤတဘၣ်ခဲလၢာ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးဒုးနၢ်ဟူလိာ်ပသးန့ၣ်လီၤ. ဒီးအဝဲန့ၣ်ဟီမ့မ့ၢ်လၢ အိၣ်ဖံးသါ အဝဲန့ၣ်န့ၣ် ပပှၤဃုထံသ့ၣ်ညါဝဲကီၢ်ပယီၤအထံရူၢ်ကီၢ်သဲးတဂၤဟီဒီး တဲဝဲဒၣ်လၢသိသးဝဲဒၣ်ဟီဒီး တၢ်ဂ့ၢ်ဝဲအံၤဒ်သိးလၢ အကအိၣ်ဘှံးအိၣ်ဘှီၣ်အဂီၢ်ဒီး တၢ်ဂ့ၢ်ဝဲအံၤဒ်သိးလၢ အကအိၣ်သံအိၣ်မံအဂီၢ်ဒီး တၢ်ဂ့ၢ်ဝဲအံၤဒ်သိးလၢ တၢ်ဂ့ၢ်ကီဖးဒိၣ်သုတအိၣ်ထီၣ်တဂ့ၤအဂီၢ်ဟီဒီး အဝဲ အမူဒါအိၣ်လၢ ပကတဲ UN မ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် ကနုာ်လီၤပာ်ဖှိၣ်မၤသကိးဒီးကဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ ဒ်သိးပကတဲတၢ်သ့ၣ်တဖၣ်အံၤ တၢ်ကီတၢ်ခဲ ဒီးတၢ်ကိၢ်တၢ်ဂီၤသုတအိၣ် တၢ်မၤသံမၤဝီသုတအါထီၣ်လၢၤတဂ့ၤအဂီၢ်န့ၣ် အဝဲအဲၣ်ဒိးတဲဖျါထီၣ်ဝဲဒၣ်ဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢခံခါတခါလၢယအဲၣ်ဒိးတဲ ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲက့ၤအဝဲတၢ်ကစီၣ်န့ၣ်ခီဒီး ယဟံးန့ၢ်လၢ တၢ်ကစီၣ်တခါ ယဟံးန့ၢ်လၢ VOA အပူၤမ့ၢ်နီၤ. ဒီးလၢ VOA အပူၤန့ၣ်စ့ၢ်ကီးန့ၣ် ယဟံးန့ၢ်ဝဲဒၣ်တခါလၢ တၢ်လၢပှၤအိၣ်ဒီး sovereign power ပှၤအိၣ်ဒီး ပကတဲထံကီၢ်တၢ်စိတၢ်ကမီၤဒ်န့ၣ် ကတဲအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢညီဘၣ်. ဘၣ်ဆၣ်ဒီးမ့ၢ်ကွၢ်က့ၤလၢအဝဲန့ၣ်န့ၣ် နတၤယၤဟူ လၢအဝဲန့ၣ် အံၣ်စရ့လးကီၢ်ခိၣ်န့ၣ် ဆၢကတီၢ်ခဲအံၤန့ၣ် ပှၤစွဲအီၤလၢ ICC, ICJ မ့ၢ် ဟီၣ်ခိၣ်ဒီဖျၢၣ် ပှၤစွဲအီၤဒ်လဲၣ်လဲၣ် ပှၤကတိၤအၢကတိၤသီ ဘၣ်ဆၣ်သနာ်က့န့ၣ် ဖဲမဟါတနံၤန့ၣ် အဝဲ လဲၤဒုးဝဲဒၣ် ပကတဲလၢပၤလးစတဲ အအိၣ်တၢ်လီၢ်ဒ်လီၤမး, တၢ်ဒုးတၢ်ယၤန့ၣ်ဆူၣ်ဒိၣ်မး, ဘၣ်ဆၣ်ဒီးလၢအဝဲန့ၣ်အခးသံဘၣ်ဝဲဒၣ် ဒုက္ခသည်အဂၤ 40 ဘျဲၣ်ခါဒီး အဝဲသ့ၣ်တဖၣ်အီၤဒီး ဂိၢ်ခးဝဲမ့ၢ်သးတၢ်ကမၣ်လီၤ. ဘၣ်ဆၣ်ဒီး အဝဲက့ၤဆံးပာ်က့ၤဝဲဒၣ်လၢခီဖျိလၢ မုၢ်နံၤမုၢ်သီလၢအပူၤကွံာ်န့ၣ် ခီဖျိလၢ အဝဲ ဟါမးကစၢၢ်သ့ၣ်တဖၣ်န့ၣ် လဲၤခးသး လဲၤစးထီၣ်သးလၢညါ, လဲၤစးထီၣ်သးအဃိသတးန့ၣ် သးမၤကၣ်ကီးလီၤ. ခဲန့ၣ်သးတဒုးဝဲဒၣ်ကမျၢၢ်ဖိဘၣ်, သးဒုးဒၣ်ဟါမးကစၢၢ်လီၤ. နာ်က့န့ၣ် တချုးလၢသးဒုးဒံးဘၣ်န့ၣ် သးကြေညာဆိမးနီၤ, အဝဲထံဖိကီၢ်ဖိကမျၢၢ်ဖိ လၢအအိၣ်ဖဲန့ၣ်သ့ၣ်တဖၣ်န့ၣ် ကြၢးဟးထီၣ်ကွံာ်, တကြၢးအိၣ်လၢၤလၢဟါမးအကျါဘၣ်. ခီဖျိလၢပှၤတဟးထီၣ်ဘၣ်အဃိသတးန့ၣ်န့ၣ် သးမၤလီၤ. ဒီးတကးဒံးဘၣ်န့ၣ် ခဲန့ၣ် ပှၤတဲအီၤဒ်လဲၣ်လဲၣ်ဘၣ်ဆၣ်သနာ်က့ တၢ်မၤအိၣ် ခီဖျိလၢအအိၣ်ဒီး တၢ်စိတၢ်ကမီၤဖးဒိၣ်အဃိသတးန့ၣ်န့ၣ် ခဲန့ၣ် စးထီၣ်ဒီးမၤတၢ်လီၤ. မၤတၢ်လီၤ. မ်ကလဲၤတုၤဖဲလဲၣ် ကနံၣ်ဖဲလဲၣ် ကအိၣ်ဖဲလဲၣ် ကဝံၤဖဲလဲၣ်န့ၣ် မတၤတဂၤမးတသ့ၣ်ညါလီၤတံၢ်ဘၣ်. အဃိသတးဒီးမ့ၢ်တၢ်တခါလၢပဘၣ်ဆိကမိၣ်လီၤ. ဒ်န့ၣ်အသိးလီၤ. ကီၢ်ပယီၤစ့ၢ်ကီးန့ၣ် အဝဲခီဖျိလၢအအိၣ်ဒီး sovereign power အဃိသတးန့ၣ် ကွၢ်လၢပှၤကတဲအီၤ ကွၢ်လၢပှၤကမၤအီၤ ကွၢ်လၢပှၤကတဲအီၤဒ်လဲၣ်လဲၣ်န့ၣ် ပယီၤအတၢ်စိတၢ်ကမီၤအိၣ်ဒီး ပကတဲအဆိအချါအနၢ် ထံကီၢ်တဘ့ၣ်န့ၣ်အိၣ်ဒီးအဆိအချါအနၢ်အဃိသတးန့ၣ်န့ၣ် ကွၢ်လၢပှၤကတဲအီၤအဃိသတးန့ၣ် အဝဲန့ၣ် မၤဒၣ်တၢ်လီၤ. တၢ်မၤလၢအအိၣ်န့ၣ်မၤဝဲလီၤ. တၢ်တဲလၢအအိၣ်န့ၣ်တဲဝဲလီၤ. တၢ်လဲၤလၢအအိၣ်န့ၣ်လဲၤလီၤ. တၢ်ဒုးလၢအအိၣ်န့ၣ်ဒုးလီၤ. ဆၢကတီၢ်ခဲအံၤန့ၣ်မ့ၢ်ကွၢ်လၢ ကီၢ်စဲၣ်ကိးဘ့ၣ်ဒဲးန့ၣ် အဝဲ ကီၢ်စဲၣ်ကိးဘ့ၣ်ဒဲးန့ၣ် အဝဲတၢ်ဒုးဆူၣ်ဒိၣ်မးမး. အဃိသတးဒီးမ့ၢ်တၢ်တခါလၢ ပကဘၣ်ဆိကမိၣ်အီၤ ပှၤလၢအအိၣ်ဒီး ထံကီၢ်တၢ်စိတၢ်ကမီၤလၢ sovereign power ပှၤတဖုလၢတအိၣ်ဒီး diplomacy, legitimacy တ တအိၣ်ဘၣ်န့ၣ် နမၤတၢ်တသ့ဘၣ်. အဝဲသ့ၣ်တဖၣ်န့ၣ် ခီဖျိလၢအိၣ်ဒီးတၢ်ဒ်အဃိသတးန့ၣ်န့ၣ် တၢ်လၢအဲၣ်ဒိးမၤဝဲန့ၣ် မၤဝဲဒၣ်သ့ခဲလၢာ်လီၤန့ၣ် ပကဘၣ်ပာ်သူၣ်ပာ်သး ပဝဲကညီဖိသ့ၣ်တဖၣ်န့ၣ် ခီဖျိလၢ ပ diplomacy တအိၣ်ဘၣ်, ပ legitimacy တအိၣ်ဘၣ်, ဒီး ပ state ပကတဲလၢ sovereign power တအိၣ်ဘၣ်အဃိသတးန့ၣ် ကွၢ်လၢပှၤအဲၣ်ဒိးမၤပှၤဒီးမၤဝဲသ့လီၤန့ၣ် ပဘၣ်ပာ်သူၣ်ပာ်သးလီၤ. ခါဆူမဲာ်ညါ ပကဆိကမိၣ်သကိးလၢတၢ်ဂ့ၢ်ဝဲအံၤ န့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲလီၤ.